ဒၢမဒုဒၢကနၤ အဝဲဒၣ် အဝဲ ဂီၤနံၤနၤဟါလၢကိးဂၤဒဲး ဒီပုၢ်ဒီဝဲၢ်မုၢ်ဖါတံၢ်နီၤ တနံၤညါခဲပကလဲၤလီၤလၢ အဝဲဒၣ်ဖါတံၢ်တဂၤဃီလၢ အိၣ်လၢညါခါပီဘီခံသဝီန့ၣ် မ့ၢ်လၢတ့ဘီဃၣ်ဂၤန့ၣ်မ့ၢ်နီၤ အကဲလၢလၢညါခါ ဖိဘိဝဲၢ်ဖိမၤစၢၤဘၣ်အီၤက့ၤ လၢမုၢ်ဖါတံၢ်မၤစၢၤလီၤဘၣ်အီၤ ဒီးအိၣ်မူတခါနီၤ တဲအိၣ်ပီဘီခံကွၢ်ဖိၣ်ဃဲဒီးလံာ်လွံၢ်ဂၤန့ၣ်မ့ၢ်နီၤ တနံၤညါခဲသးသမူဟးထီၣ်လံ အဃိန့ၣ်လံာ်လွံၢ်ဝဲ စ့ၢ်ကီး ပကလဲၤတနံၤညါခဲပကလဲၤခူၣ်လီၤမ့ၢ်နီၤ လၢ အခါခါအံၤန့ၣ် ပကလဲၤပာ်ကၠိလၢကွံာ်လ့တဝီမ့ၢ် အဃိန့ၣ် အဝဲဒၣ်ပလဲၤလီၤခူၣ်လီၤနီၤ ပကလဲၤဒိၣ်ဖုဒဲး ဒိၣ်ဖု hello hello ဒိၣ်ဖု hello ဒိၣ်ဖု ပှၤဖးလံာ်မဲ ဒိၣ်ဖု hello hello ဒိၣ်ဖုနီၤ hello hello ပှၤဒိၣ်ဖုသးဖှံမး ဒိၣ်ဖုတနံၤညါခဲ ဟဲဒိးဘၣ်ကါဆိတဘျီဒိၣ်ဖုနီၤ ဒိၣ်ဖု ဒိၣ်ဖု နတစံၣ်လီၤလၢနီၤ အိၣ်ကါပူၤလၢ် ပ့ၤကျဲ ဒိၣ်ဖု ပ့ၤကျဲ ကန့ၣ် ကန့ၣ် ဒိၣ်ဖု ဒိၣ် ဒိၣ် ဒိၣ်ဖုထီၣ်လံ ဒိၣ်ဖုထီၣ်လံ ဒိၣ်ဖုစံးဘၣ် ဂီၤနံၤနၤဟါလၢကိးဂၤဒဲး ဒီပုၢ်ဝဲၢ်မုၢ်ဖါတံၢ်နီၤ တနံၤညါခဲဟဲတုၤလၢ ကွံာ်လ့တဝီလၢဖါတံၢ်တဂၤဃီလၢအိၣ်လၢပီဘီခံလၢညါခါဝဲ ဘၣ်ကွၢ်ဖိၣ်ဃဲဒီးလံာ်လွံၢ်ဂၤအံၤ ဘၣ်ဒီး လၢ မိၢ်ပၢ်တအိၣ်ဘၣ်ခၢၣ်စးတမၤဝဲ ဟံးမူဒါလၢကၠီလီၤမး ပှၤဖဲဒီး ကဘၣ်ကွၢ်ထွဲနီၤ လၢဝဲဆိၣ်ဂ့ၤဆၢကတီၢ်ဟဲလီၤလၢကွံာ်လ့မး အသးသမူဟးထီၣ်လံတနံၤညါခဲနီၤ တၢ်သးဝံၤစ့ၢ်ကီးလၢလံာ်ဖိလွံၢ်ဂၤအံၤဂီၢ် အဝဲဒၣ်ဒီး ခါဆူညါဂီၢ်လၢခါဆူထီၣ်ကီၢ်ဒီး အဝဲ ဟဲဒီး ကဲပီဘီခံလၢ ဟဲကအိၣ်ဒီး တၢ်ဒီပုၢ်ဝဲၢ် ဖုဝဲဒီပုၢ်ဝဲၢ်နၤယဲနီၤ အဖါတံၢ် ဘၣ်က့ၤလီၤအိၣ်ဒၣ်လၢကွံာ်လ့ကၠိယဲနီၤ အိၣ်ဆိဝဲ ဟးအိၣ်ဆိဝဲယဲနီၤ မ့ၢ်အဖုဝဲဒီး တၢ်သမူထီၣ်လံနီၤ တနံၤညါခဲ လၢမဟါဝဲလၢ တနံၤညါခဲအဝဲဒီး တဲပျးက့ၤမုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိလၢမၤစၢၤတ့ၢ်အီၤလၢန့ၣ်မး ဒ်သိးသ့ၣ်ညါကဒီးမး ဒီးလၢအဝဲဒၣ်တၢ်သမူထီၣ်လံနီၤ အဝဲဒီး မ့ၢ်လၢဘၣ်ပာ်သူၣ်ဝဲလၢ အလံာ်လွံၢ်ဂၤအံၤ ခါဆူညါကီးထီၣ်ကၠိ ယဆိကမိၣ်ဒီးလၢထံဆၢကီၢ်ဆၢဒီးဘဲကျိးဖိဒီးမဲၢ်တရံယၤလၢ နစီၤနီၤ ဒီပုၢ်ဒီဝဲၢ်မုၢ်ဖါတံၢ်ဒီးလၢ ဝဲဒၣ်ဖိၣ်ဃဲဘီဒၢဒီးမ့ၢ်အိၣ်န့ၣ်မး ပလဲၤဆှၢထီၣ် တဲပီၣ်တဲပီဒီး ကသံယၤယၤကီၢ်ချၢနီၤ မၤဒ်ဒီး ပဃုနဲၣ်ကၠိဒီးလၢဘဲကျိးဧါ မ့တမ့ၢ်ဘၣ်လၢနီၢ်ကဲကျိးဧါ လိၣ်လိၣ်နီၤယဲနီၤ တၢ်လၢမဆူၣ်နီၤ မ့ၢ်ဖု လဲၤဒၣ်ပှၤလံနီၤ ပကွၢ်ကျၢၤနီၤ ယဲဒၣ်နီၤ ဖုညါခံဒီးဖုဃ့အကိၣ်ဘၣ်နံၤဒဲးန့ၣ်လဲၣ်န့ၣ် တၢ်သးဘၣ်ဒိအံၤမးထံၣ်လီၤနီၤ နာ်က့ ဟီၣ်ခိၣ်ဒုးဒ်တဲ ယဲလီၤနီၤ ခါခါဒီးဟဲကအိၣ်က့ၤဒီးဝဲဒၣ် ဖဲတနံၣ်ညါခဲတီၢ်ပူၤလၢထီၣ်ကၠိဒီးကွံာ်လ့ဒီးထီၣ်ကၠိဝဲဆိဒီးအဖံဒါနီၤ အဖံလၢဒီပုၢ်ဝဲၢ်ဒီး အဖုဖးဒိၣ်နီၤ လၢဘၣ်ထီၣ်က့ၤထီၣ် ထီၣ်ကၠိတနံၣ်ညါခဲဂီၢ်န့ၣ် ဟဲကအိၣ်ဒီး အဖုဒါဒီးဖံဒါသ့ၣ်နီၤ ဖုဒါ လၢကွံာ်လ့ၤဒိယၤဒိ, ဒိမုာ်, ဒိမုာ်ဘၣ်နီၤ, ဒိမုာ်တၢ်ဟီၣ်ဒိ, ဘၣ်မး, မ့ၢ်ယၤဒိ နဟဲထံၣ်မုၣ်နီတဂၤဒိ, နီၢ်ဘၣ်, ဘၣ်လဲၤဒိ, ဟဲက နဟဲဘျီဒိ, နဟဲမုာ်ဧါ, ယပှၤဟဲကိးလၢယီၢ်ထံမလီၤယီၢ်, သွါခဲ သွါခဲ, အဝဲ ဒိ မ့ၢ်တနီၤ, မ့ၢ်လီၤ, ကၢတနီၤ ယကၢတနီၤ မ့ၢ်တနီၤလီၤ. မၤတရဝံၣ်ဒီး, မၤတရဝံၣ်ဒီး. ကျဲမ့ၢ်စးဘၣ်. ဝဲအီၣ်ဘူးဟါ. ဒီးကွၢ်ကၠူယၤစးဒံး. ဘၣ်ကဲနပျဲနီၤ. တၢ်လၢဒိၣ်ပှၢ်မ့ၢ်ကနၤ တၢ်န့ၣ်လီၤဆံးတၢ်. အီၣ်ဒံးဒိၣ်. လီၤထံဒၣ်. အီၣ်နတၢ်လီၤ. တၢ်တခါယၤ. အီၣ်ပဲ. မၤလၢဝါဘျီတကၢၢ်. တမ့ၢ်ဖးယၤဒ်အသးန့ၢ်ဝဲဒ်လဲၣ်. ဘၣ်ယၤ, တၢ်ထဲမး, ဘၣ်ယၤ, နယီၤန့ၣ် ဘၣ်လဲၤယီၤနီၤ, နပျံၤဧါ, ပျံၤနီၤ, ပျံၤ, ပျံၤ, နကွဲးယၤ, နဆဲးယီၤနၤယီၤနီၤ. ဝဲ, နတဲလၢဖုသးခါဒ်လိၣ်ဘၣ်နီၤ. တၢ်ကနိဘျဲလဲၣ်. လိၣ်က့ၤလၢ, အိၣ်မုာ်ဧါ, တၢ်မုာ်ဝဲလံ တၢ်မုာ်ဝဲလံ. တၢ်ပှၢ်စီၤကီၢ် တူလူဧါ, ပှၤတၢ်ပှၢ်မံၤန့ၣ် ပှၤလံမံၤမး, ဒ်ကိၢ်နၢ် ပှၤတူလူနၢ်မုာ် ဘၣ်ယၤကွၢ်လၢသးမူပျၢ်ဘၣ်လၢယၤ, အမဲာ်သးယၤသးဒိၣ်ဝဲဒၣ်. အမဲာ်သး. နံၤလၢဂ့ၤဒ်စးဝဲ. လဲၤဝဲလဲၣ်, လဲၤဆှၢဘၣ်ဒုးလဲၤဝဲ, နမ့ၢ်လဲၤတၢ်သီခိၣ်လဲၤဘူး, ဝဲလဲၤတဂၤလံ, မ့ၢ်လဲၤအါ မ့ၢ်လဲၤကု အီၤဒ်ဟဲက့ၤဝဲခါဒ်ပျံၤတၢ်မနုၤဝဲလဲၣ်, ယတဲနၤအီသံးအါအါတဂ့ၤ, ပှၤအီသံးအါ မ့ၢ်ဟးတဟးဝဲလဲၤဆှၢဝဲတဂၤလီၤ, ဝံၤလံဝဲလဲၣ်, စံးဆူတီ တၢ်မ့ၢ်ထံၣ်ဒီးထးခိၣ်စူၤ, ယအီနီတဘျီ တနံၤညါအံၤ ကစၢ်ခိၣ်ဃီ အမ့ၢ်ကစၢ်အဲၣ်အီၤဒိၣ်ကတၢၢ်လၢကစၢ်ခိၣ်သးလၢခီၣ်ထံးမဲာ်ညါ ဒီးအိၣ်စ့ၢ်ကီးဒီးတၢ်အိၣ်ဖှိၣ်တၢ်အဲၣ် တၢ်ဂ့ၢ်တၢ်ကျိၤတၢ်ဟံးမူဒါလီၤ. ဒီးအဝဲနီၢ်ကစၢ်ဒၣ်လၢယွၤခီၣ်ထံးမဲာ်ညါ ပှၤလီၤလၢတၢ်ဝံ တၢ်ကတိၤလၢဘါ ဆှၢက့ၤတၢ်ထုကဖၣ် ဆှၢက့ၤတၢ်တဲ ဒီးလၢကျဲးစၢးလၢခီၣ်ထံးတၢ်သးဝံၣ်တၢ်စံးတၢ်လီၤဘၣ်ဝီဒီး ပမ့ၢ်တၢ်မၤမုာ်တၢ်မၤဂ့ၤ ပမ့ၢ်တၢ်မၤတၢ်ဆါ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  ဒီးယတဆိကမိၣ်လၢအဝဲကအိၣ် 70 ဘျဲၣ်ညါဘၣ်. ယတဆိကမိၣ်လၢကအိၣ် 70 ဘျဲၣ်ညါဘၣ်, ယဆိကမိၣ်ကအိၣ်ဒၣ်ဖဲ 60 ဘျဲၣ်ဘျဲၣ်ဖိ, 60 ကပိာ်ကပၤ, နာ်က့ဒီး တုၤပသံကွၢ်က့ၤန့ၣ် ပှၤတဲအိၣ် 70 ဘျဲၣ်, 70 ဘျဲၣ်ဒီး ပမ့ၢ်ကွၢ်လၢလံာ်စီဆှံအံၤန့ၣ်ဒီး အမုာ်အလၤဘၣ်, အကတီၢ်ဘၣ်လီၤ. ဘၣ်မနုၤလဲၣ်န့ၣ် လံာ်စီဆှံတဲဒၣ်နံၣ် 70, မ့မ့ၢ်နံၣ် 70 ဆူဖီခိၣ်ဒီးတၢ်ကိၢ်တၢ်ဂီၤလီၤ. ပအိၣ်မူလၢဟီၣ်ခိၣ်ကိးဂၤဒဲးန့ၣ်ဒီး ပမ့ၢ်ဒၣ်ပှၤတမှံၤ, ပတဲလၢပမ့ၢ်ဒၣ်ပှၤတမှံၤလီၤ. လီၤဆီဒၣ်တၢ်ပဝဲလၢပမ့ၢ်ပှၤစူၢ်က့ၤနာ်က့ၤခရံာ်တဖၣ်န့ၣ်ဒီး ကစၢ်ယွၤအကလုၢ်ကထါသိၣ်လိပှၤ ဟံၣ်လၢပအိၣ်လၢ မုၢ်မဆါတနံၤညါအံၤလၢဟီၣ်ခိၣ်အံၤန့ၣ်ဒီး မ့ၢ်ဒၣ်တၢ်တစိၢ်တလီၢ်ဖိလီၤ. မ့ၢ်ဒၣ်တၢ်တစိၢ်တလီၢ်ဖိလီၤ. မ့မ့ၢ်ဟံၣ်လၢဘၣ်ဃးဒီးဟီၣ်ခိၣ် လၢအမ့ၢ်ပဒဲဟီၣ်ခိၣ်အံၤန့ၣ် မ့ၢ်လီၤပှီၢ်ကွံာ်ဒီး ပကအိၣ်က့ၤဒီးဟံၣ်လၢမူခိၣ်လၢဘၣ်ဃးဒီးယွၤ လၢပတမၤဘၣ်အီၤလၢပစုဘၣ်, ဒီးအိၣ်ဝဲလီၤထူလီၤယိာ်လၢမူခိၣ်လီၤ. ဒ်ပဝဲပှၤစူၢ်က့ၤနာ်က့ၤခရံာ်, ပတဲလၢပှၤခရံာ်ဖိ လၢပစူၢ်က့ၤနာ်က့ၤခရံာ်တဂၤလၢ်လၢ်န့ၣ်ဒီး ပနာ်လၢ ပှၤလၢအစူၢ်က့ၤနာ်က့ၤခရံာ်ကိးဒံနီၢ်ဂၤဒဲး, ပှၤလၢအအိၣ်ဒီးတၢ်စူၢ်တၢ်နာ်လၢခရံာ်အပူၤတုၤလၢတၢ်လၢတၢ်ပှဲၤန့ၣ် တတုၤဘၣ်လၢတၢ်ဟးဂီၤဘၣ်, ကန့ၢ်ဘၣ်တၢ်မူအထူအယိာ်လီၤန့ၣ်ဒီး ပနာ်ဒ်န့ၣ်, ပနာ်ဒ်န့ၣ်အဃိဒီး ပအၢၣ်လီၤတူၢ်လိာ်ပကစၢ်ယ့ၣ်ၡူးခရံာ်လၢအမ့ၢ်ပတၢ်အုၣ်က့ၤခီၣ်က့ၤကစၢ် ဒီးပကွၢ်က့ၤပၢ်တဂၤအံၤန့ၣ် အဝဲအိၣ်လၢပှဲၤဘီခံ, ဒီးလၢညါခါယဟးလၢ ဖဲယဟးဝ့ၤဝီၤဒံးမ့ၢ် တၢ်အိၣ်ဖှိၣ်ပှၤဟးဝ့ၤဝီၤတဂၤအသိး, ပမ့ၢ်လဲၤဘါယွၤလၢဟံၣ်မ့ၢ်ဂ့ၤ, ပမ့ၢ်လဲၤဘါယွၤလၢတၢ်လီၢ်တီၤဂ့ၤန့ၣ် အဝဲလဲၤတုၤဝဲ. ဒ်န့ၣ်အသိးန့ၣ် ခဲဒီးယအိၣ်ဒီးလၢကျီၢ်ကတ့ၢ်, တဘျီဘျီန့ၣ် အဝဲလဲၤတုၤလၢကျီၢ်ကတ့ၢ် ဒီးလံာ်ဖိသ့ၣ်တဖၣ်ပိာ်သးခံ, ဒီးတဘျီဒီးလဲၤဝဲလၢမဲၢ်ကတီခံ အဝဲန့ၣ်ပထံၣ်ဘၣ်လၢပၢ်တဂၤအတၢ်အိၣ်မူ, ပကတဲမး မ့ၢ်ဘၣ်လဲၤခီဖျိတၢ်ဒ်လဲၣ်ဒ်လဲၣ်, ပမ့ၢ်ကွၢ်က့ၤလၢဖိခံဂၤန့ၣ်ဒီး မ့ၢ်ဒၣ် ပှၤသးစၢ်စၢ်ဖိ က့ၤတလၢပာ်လၢအမဲာ်ညါဖးယံာ်လံ. အဝဲအိၣ်လီၤတဲာ်ဝဲလၢဖိသ့ၣ်တဖၣ်အလီၢ်ခံဒီး ဒီးလံာ်ဖိသ့ၣ်တဖၣ်န့ၣ် ပကတဲလၢ အိၣ်ဝဲ ဒီး ဒ်အတၢ်စူၢ်တၢ်နာ်အသိးန့ၣ်ဒီး အဝဲဂုာ်ကျဲးစၢးဝဲ ပှဲၤဘီခံဒီးကျီၢ်ကတ့ၢ် ကျီၢ်ဘီခံဒီးမဲၢ်ကတီခံန့ၣ် နဘၣ်လဲၤဖးယံာ်ညါ, ဂုာ်ကျဲးစၢးဝဲ ထဲးဂံၢ်ထဲးဘါဝဲ, ဒီးပနာ်သပှၢ်ကတၢၢ်လၢတနံၤအံၤ အတၢ်အိၣ်မူ ကမ့ၢ်တၢ်လၢတၢ်ပှဲၤလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အဃိဒီး ပလဲၤမၤကတၢၢ် တၢ်က့ၤလၢတၢ်ကွၢ်ခိၣ်အဂီၢ်န့ၣ် ပထံၣ်လီၤက့ၤ ပဖုဘီဒဲဟီၣ်ခိၣ်, ပကလဲၤကိး, လဲၤကျဲဟီန့ၣ် လဲၤဘိလဲၣ်, လဲၤလိၤလိၤယၤခွါ ဟဲသကိးဒံးဝံၤဒီးလိၣ်ထၢန့ၣ်, ကၠီဖုဘီလီၤ. ဒိၣ်ပှဲၤလဲၣ်ဘျီဒိၣ်, ဒိတၢ်ဂီၤဖဲလီၤ, ဒိတၢ်ဂီၤဘၣ်, ယဘၣ်လဲၤဆှၢပှၤ, နကွၢ်လဲၣ်ဘျီ, ပှၤဒိၣ်, ပှၤဒိၣ်ဟဲလၢ, ဟဲလၢဆှၢခါလၢ ကိးလၢဖိ, မုၢ်နီၤစဲးန့ၣ်ဖိန့ၣ်, မိၢ်ဒိၣ်ဧါ. ဒိၣ်ဝံၤဒံ, ပကလဲၤလီၤ. ဝဲငါ, မိၢ်ဒိၣ်စဲးဖိလၢယအိၣ် မိၢ်ဒိၣ်တဲနၤအိၣ်ဖဲလီၤ. ပှၤကလဲၤဆှၢဝဲခါဒီး, က့ၤလီၤ, က့ၤလီၤ, အိၣ်တီနီၤ, က့ၤလီၤဝဲဒၣ်, က့ၤလီၤဒ်လီၤ. သ့ၣ်ညါဘၣ်ဟဲကၠီၣ်နၤလီၤ, တဲဘၣ်ဝဲလဲၣ်. ကဲန့ၣ်လီၤလီၤ. ဒိၣ်ဝံၤလၢဒိၣ်, လၢဝဲ, ဝဲတရံး, ဒိၣ်ပမၤပူၤဒီးတဘူၣ်ဘၣ်ဒိၣ်ပာ်လၢ, လၢဒိၣ်ဝံၤ, အဝဲပျံၤယၤသး အဝဲမဲာ်ဆှးယၤသး. ကူၣ်ဘၣ်တဝံၤဝဲဒံးဘၣ်နီၤ, လၢခီဖျါဆၢထၢၣ်ဝဲသးဖျါမးန့ၣ်ဝဲလီၤ. ကလီၤခွဲကၢ်ခါယၤ တၢ်ရဲၣ်တၢ်ကျဲၤ အတၢ်စးထီၣ်အီၤလၢတၢ်ဆှၢလီၤက့ၤ ပဖိတဂၤအံၤ အဒဲဟီၣ်ခိၣ် တၢ်ရဲၣ်တၢ်ကျဲၤလၢက့ၤ တၢ်ဘူၣ်တၢ်ဘါဝံၤဝဲ ဒီးပဟဲထံၣ်ဝဲဒၣ်လၢ ဒဲဟီၣ်ခိၣ်လၢ လီၤတတီၤအံၤအပူၤ ပဟဲဘၣ်ဂ့ၤဂ့ၤဘၣ်ဘၣ် ဒီးတၢ်ကီတၢ်ခဲပူၤဖျဲးဝဲဂ့ၤဂ့ၤဘၣ်ဃိ ပစံးဘျုးက့ၤနၤလီၤ. ဒီးလၢတကတီၢ်ဒီးနၣ်ရံၣ်အံၤ တၢ်မၤဝံၤက့ၤဒဲဟီၣ်ခိၣ် တၢ်ဆှၢလီၤက့ၤဟီၣ်ခိၣ်ဆူသကိးကျါ တၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါတၢ်ခဲလၢာ် ကဘၣ်ဘျဲးဘၣ်ဒါ ပဟူးတ့ၢ်ဝဲလၢယွၤအမၤစၢၤဆူတနံၤတက့ၢ် ဒိးအးလီၤထဲလၢပှၤခရံာ်မံၤလၢပၢ်ယွၤလၢမူခိၣ်ဧၢ. တၢ်ဘျုးလီၤ. ပကသးဝံၣ်စံးပတြၢၤကစၢ်ယွၤတၢ်ဂၤဝံၤတနံၤ 164 ဒ်ကဘိၣ်ထီၣ် ဘိၣ်ထီၣ်စးတၢ်ဘိၣ် ဘူၣ်လီၤနၤလၢထူၣ်စုညါ, မိၢ်ယွၤဘူၣ်ထီၣ် ဘူၣ်ထီၣ် ဘူၣ်ထီၣ်စးတၢ်ဘိၣ်, ဒ်ကဘိၣ်ထီၣ်မိၢ်ပၢ်ယွၤ နကဟဲဆူတၢ်သွၣ်ခိၣ်အပူၤ, လၢနမံၤတုၤပာ်တီၢ်ဒ်ဘုတကဒိး ဘၣ်တၢ်ထၢဖှိၣ်အီၤ လၢအဆၢကတီၢ်အသိးန့ၣ်လီၤ. မ့ၢ်တၢ်ဘၣ်ကစၢ်အသးလၢအခံဒီးကွံာ် လၢဒဲဟီၣ်ခိၣ်အံၤ သးသမူလၢအိၣ်တ့ၢ်ဝဲဆိးတ့ၢ်ဝဲလၢအပူၤသးဒီးခဲကနံၣ်အံၤ, ဟ့ၣ်လီၤကဒါက့ၤတၢ်ထံၣ်က့ၤဆူတံၤသကိးဟီၣ်ခိၣ်, ဒ်လၢကဟဲက့ၤအိၣ်ဒီးအလၤကပီၤ, ဒီးဘၣ်ဖှံလီၤအသး ခဲကနံၣ်အိၣ်ဒီးအဂံၢ်စၢ်ဘါစၢ်, ကဂဲၤဆၢထၢၣ်က့ၤဒီးအစိကမီၤ, ဒီးဘၣ်ဖှံလီၤအသးလၢနီၢ်ခိ ကဂဲၤဆၢထၢၣ်က့ၤလၢနီၢ်သးဒ်ယွၤဂံၢ်စၢ်စံးဝဲအသိးန့ၣ်လီၤ. ခဲအံၤ ပဃုကဒါဒိၣ်ကဘၣ်ဆံးခီ ပၢ်လၢမူခိၣ်စီဆှံကစၢ်ယွၤဧၢ, ပစံးဘျုးနၤလၢနမၤတၢ်ခဲလၢာ်အိၣ်ဒီးအကတီၢ်ဒၣ်ဝဲလီၤ. အကတီၢ်လၢတၢ်အဲၣ်ဖုမ့ၢ်ပှၤသုးခိၣ်ဖိ, အကတီၢ်လၢအဝဲစူၢ်က့ၤနာ်က့ၤတၢ်, ဒီးအဝဲဒၣ်ဟ့ၣ်လီၤအသး ဒ်တၢ်တ့အိၣ်ဒီးအီၤ, လၢကယဲၢ်မ့ၢ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်အိၣ်ဖှိၣ်အဒ့မ့ၢ်ဂ့ၤန့ၣ်, မၤဝဲအဂ့ၤကတၢၢ်, ဒီးနအဲၣ်အီၤအါန့ၣ် ပအဲၣ်အီၤတက့ၢ်လီၤ. ဒီးနမူဃီက့ၤအီၤဆူနဂီၤထံးဒၣ်နဲ ပစံးဘျုးစံးထီၣ်ပတြၢၤက့ၤနၤလီၤ. တကတီၢ်သးသမူအိၣ်လၢနဂီၤထံးအဃိလီၤ. ပဝဲလၢအိၣ်တ့ၢ် ဟံၣ်ဖိဃီဖိဒူၣ်ဖိထၢဖိ ဒီးတၢ်အိၣ်ဖှိၣ်ဖိလံၤခဲလၢာ် မုၢ်တနံၤ ပကဘၣ်က့ၤဒ်သိးအဝဲစ့ၢ်ကီးလီၤ. ပကအိၣ်ဒီးတၢ်ကတဲာ်ကတီၤသး, ပကအိၣ်ဒီးတၢ်ဆိကမိၣ်ကွၢ်ထံလီၤက့ၤသး, တၢ်အိၣ်မူလၢအဟဲက့ၤဆူကစၢ်ယွၤအဂီၤထံး, ဒီးမုၢ်တနံၤန့ၣ် ပကအိၣ်ဘၣ်ဒ်လၢကစၢ်အဂီၤထံးန့ၣ်, ကစၢ်အကလုၢ်ကထါသိၣ်လိပှၤ, ဒီးကစၢ်အကလုၢ်ကထါဒုးမူထီၣ်ဂဲၤထီၣ်ပှၤအသိး, သးကညီၤမၤစၢၤက့ၤပှၤခဲလၢာ်လၢတကတီၢ်နၣ်ရံၣ်ညါအံၤ, လီၤဆီဒၣ်တၢ်ပသ့ၣ်နီၣ်ဘၣ်အလံၤဖိသ့ၣ်တဖၣ်လီၤ. ဘၣ်အိၣ်လၢ မိၢ်တအိၣ်ပၢ်တအိၣ်အဆၢကတီၢ်, ကစၢ်ယွၤဧၢ, နကအံးထွဲကွၢ်ထွဲဝဲသ့ၣ်တက့ၢ်. ကစၢ်ယွၤအကလုၢ်ကထါစီဆှံလၢအမ့ၢ် တုၤမိၢ်ဒီးပၢ်လဲၤသဒၣ်ယၤဒီး ယွၤကအံးထီၣ်က့ၤယၤအသိးန့ၣ်, ကစၢ်ယွၤကအံးထွဲကွၢ်ထွဲက့ၤလီၤဆီဒၣ်တၢ်လံၤဖိသ့ၣ်တဖၣ်လၢတၢ်အိၣ်မူတၢ်ဒိၣ်ထီၣ်ဆူညါ, မ့ၢ်ပတၢ်ဃ့ထုကဖၣ်သကွံာ်ကညးစံးဘျုးက့ၤနၤ, ထဲလၢနဖိခွါစီဆှံယ့ၣ်ၡူးခရံာ်ကစၢ်သးဘိအမံၤပူၤလီၤ. တၢ်အဲၣ်ပၢ်သးဘိစီဆှံယွၤပၢ်လၢမူခိၣ်. အၤမ့ၣ်. က့ၤလီၤ, က့ၤလီၤ, က့ၤဘျီဃီ, က့ၤဘျီဃီတံၢ်နီၤ, က့ၤဒီးကါဘျီဃီတံၢ်. က့ၤတၢ်လီၢ်ခံဝဲ, ဖိဝဲဖိမုၣ်ဖါတံၢ်လၢ ပကမၤစၢၤလီၤဘၣ်စၢၤန့ၣ်မး, ပသ့ၣ်ညါကီးန့ၣ် အဝဲအိၣ်ဘှံးအိၣ်သါလံ ဖါတံၢ်, တုၤလၢသံလီၤဒီးက့ၤ ဟီၣ်ခိၣ်ဖိ, သံလီၤဒီးက့ၤလၢဟီၣ်ခိၣ်ဖိလၢ, မုၢ်ကွၢ်တမ့ၢ်နီတမံၤနီၤ, ဖိန့ၣ် ပအိၣ်မူတခါ ဘၣ်လီၤသးကူလၢသးလီၤဝဲနီၤ, တဂၤတဘျီလီၤဝဲနီၤ, ကံၣ်ခူသူၣ်ပူၤဝဲသး ကံၣ်ခူသူၣ်ဒီး, ပူၤဘၣ်ဝဲနီၤ, သးပှၢ်သံလီၤနီၤ, ပှၤယကၠီတဲဖးဘၣ်ညါတဲဝဲဒၣ်ဒီး တဂၤတဘျီလီၤ ကံၣ်ခူသူၣ်ပူၤဝဲနီၤဟဲနီၤ, တဘျီလီၤနီၤ လီၤတံၢ်လီၤတံၢ်, နကံၣ်ဝဲလ့ပူၤသ့ၣ် တဂၤတဘျီလီၤဝဲနီၤ. ဘၣ်လဲၣ်န့ၣ်, ကစီၤပၤမၤစံၣ်ဝဲတပူၤဝဲနီၤ, သီခါမၤစံၣ်တပူၤဘၣ်န့ၣ်နီၤ, တၢ်ဖိသရၣ်စံၣ်တပူၤဘၣ်ဝဲနီၤ, တဲဘၣ်န့ၣ်အိၣ်ဒီးတၢ်ဂ့ၤတၢ်ဝါကဲန့ၣ်ကဲန့ၣ်နီၤ, အခါမ့ၢ်ဘၣ်ဒီး, စံၣ်မ့ၢ်ပူၤမ့ၢ်သးစံၣ်ပူၤထံၣ်ပူၤထံၣ်ယဲ, စံၣ်လီၤ, စံၣ်လီၤ, မုၢ်လီၤဒိၣ်ဖု မုၢ်လီၤဒိၣ်ဖု, မၤမၤ, အကဲသၣ် ဒီပုၢ်ဝဲၢ်ခူၣ်လီၤဖး, ဒီပုၢ်ဝဲၢ်ခူၣ်လီၤဖုဖုယဲၢ်, ဒီပုၢ် ဒီပုၢ်, ဟဲသ့အခီၣ် ခီလဲၣ်ကိးဒိၣ်ဖုမ့ၢ်ဘျဲခီ သ့ခီ အမ့ၢ်နီၢ်ဃံ လဲၤဘျဲနကါစဲးနၤကဲဒီး, ဘျဲခီလီၤ လဲၤဘျဲကါ လဲၤဘျဲကါလံ. ကလီၤမ့ၢ်တကျ့လံမး, မတၤမ့ၢ်လီၤ, ဝ့ၢ်, ခွါမုၣ်, နီတဝီဖျီ, ဘၣ်ကၠီ, န့ၢ်ဝဲလၢကွံလ့နီၤ, ဝဲဒၣ်တနံၤအဝဲဒၣ်, ဒီး, အညါဒိၣ်မးနီၤ ကစၢ်တၢ်ဂၤဒီးဖုလဲၤကဒါလံ, ခီဖျိလၢအဝဲ, ဖုဆိက့မၤဝဲန့ၣ် ကွၢ်လၢလၢလဲၣ်နီၤ, အဝဲ, အိၣ်ဒၣ်က့ၤ လၢပုၢ်ဝဲၢ်လွံၢ်ဂၤနီၤ, အဃိန့ၣ် ယဃ့တခါမး ဆိကမိၣ်လၢဒီးလၢ, အဝဲခဲမုၢ်တနံၣ်န့ၣ်မး, အဝဲ, အမိၢ်ပၢ်ဒီး, တအိၣ်လၢစ့ၢ်ကီးဘၣ် အဖုတအိၣ်လၢစ့ၢ်ကီးဘၣ်မး အဃိန့ၣ်ဒီး, အဝဲဒီးတၢ်လီၢ်လီၢ်ဃိလၢ, ကၠိလၢကီၢ်, မုၢ်ဖါတံၢ်ဒီးလၢမုၢ်သးဆှၢလၢကၠိလၢကီၢ်, ဟ့ၣ်ဂံၢ်ဟ့ၣ်ဘါကွၢ်ထွဲက့ၤလၢခါဆူညါ, မ့ၢ်, အအိၣ်ယၤစ့ၢ်ကီးနီၤ ဒီးလၢ, တၢ်ခိၣ်ကူၣ်သ့ခါဆူညါကလဲၤထီၣ်ထီဝဲမး မ့ၢ်အိၣ်ဘၣ်ဒီးစဲးကျိးသ့စ့ၢ်ကီးနီၤ, အဃိသတးခဲမုၢ်နံၣ်ဒီး ပကစးထီၣ် ဆှၢက့ၤလၢကီၢ်ဆၢဖိထီၣ်ကၠိလၢဒီးဘဲကျိဖိဧါနီၤ, မ့ၢ်န့ၢ်န့ၢ်ဝဲတၢ်ခွဲးတၢ်ယာ်ကဲန့ၣ်ဒီး, ဂ့ၤဒိၣ်ကဲဖိနီၤ, အဃိန့ၣ် အဝဲတၢ်, မုၢ်သးက့ၤလၢပှၤဘီခံဂၤအံၤ, မုၢ်သးက့ၤနီၤ, အိၣ်မူလံန့ၣ်ဧါ, ဟးက့ၤလၢမုၢ်ယၤအံၤ, အိၣ်မူယံၤနီၤ, အိၣ်ဝဲကဒီးဖံဖံ, ဖံဖံနီၤ, ကဒါအဖုအိၣ်မူတဂၤန့ၣ်ခါလၢဒၣ်, ဟဲက့ၤက့ၤလၢဖုလီၤတဂၤတဂၤတဂၤ ဃ့အဖုန့ၣ်သးဂ့ၤမးနီၤ, ဟဲက့ၤခါဖုတအိၣ်လၢၤဘၣ်ဒုးနၤကဲဖိနီၤ, ကမ့ၢ်နီၢ်ဂၤဒုးနီၢ်ဒိၣ်လံ သ့ၣ်ညါတၢ်လံမး, အဝဲ, ဒီးအဝဲ, ကဟီ, ဖုတအိၣ်လၢၤဘၣ်ယဲ, မ့ၢ်လၢတၢ်ခံဂၤသၢဂၤဒီး, လံမး, အတဒါဒုးနၤ, အဒါ ဘုဒါဝဲန့ၣ်, ဖုန့ၣ်နီၤ, ဖုန့ၣ် အဝဲ တၢ်လၢဃဲၤဆံဘၣ် တံၤတံၤအိၣ်တဂၤအိၣ်လၢကီၢ်ချၢနီၤ ဆၢတဘၣ်ဝဲကိၣ်ပှ့ၤခါမး, နာ်က့ ဟဲလၢခံဝဲနီၤ, အဝဲ နးဘၣ်နီၤ ဟီၣ်ခိၣ်ချၢတၢ်အိၣ်မူဒီး တၢ်ခါခါဆၢကတီၢ်ခါတၢ်ဖုဝဲဒီး လၢမိၢ်လီၢ်ပၢ်လီၢ်န့ၣ် ဖုဝဲကွၢ်ထွဲ, အဖုဝဲအိၣ်တဆူၣ်ဘၣ်, ဒီးတုၤလၢအသံန့ၣ်နီၤ, သးသမူခါလီၤလံနီၤ, ဖဲန့ၣ်ပကတဲ, မ့ၢ်တဲပၠးက့ၤပူဖိဝဲဖိမုၣ်ဖါတံၢ်ယဲမးနီၤ ပသ့ၣ်ညါက့ၤလၢပကမၤစၢၤဝဲဒၣ်ဖိဒိၣ်, ဒ်လၢညါခါ အဖုအိၣ်မူတခါမး ပလဲၤဆၢန့ၣ်တမူမးနီၤ, နာ်က့ တၢ်ဆီၣ်ထွဲဝဲဒၣ်ဒီး တနံၣ်ညါခဲအံၤ တၢ်ဆီၣ်ထွဲထီၣ်ကီဒီး ခးထီၣ်ဝဲဖဲဖဲအံၤလီၤနီၤ, ပကဲတၢ်လီၢ်ဖဲဖဲ အဖံအိၣ်နီၤ အဖံလၢတမ့ၢ်လၢအကစၢ်ဖံတစ့ဘၣ် နာ်က့ကဲဝဲဒၣ်ဒီး အဝဲ အဒီပုၢ်ဝဲၢ်ဒီးအဖုယဲန့ၣ်မးနီၤ, တီစူၤအီၣ်စဲးယဲဒၣ်နီၤ, အဃိန့ၣ် အဝဲ ခဲမိၢ်တနံၣ် တၢ်အိၣ်သးမ့ၢ်ဂ့ၤအီၤဒီး ပကရဲၣ်ကျဲၤန့ၢ်က့ၤအီၤ ပူလီၤပူဖိဝဲဖိမုၣ်ဖါတံၢ်လၢ မၤစၢၤတ့ၢ်အီၤဘၣ်န့ၣ် ဒုးသ့ၣ်ညါက့ၤအီၤမးယဲန့ၣ်နီၤ, ဘၣ်သ့ၣ် တၢ်ဆိၣ်ဂ့ၤမ့ၢ်ဘၣ်တံၤဒဲးလၢအိၣ်ကၠိလၢကီၢ်ဆၢနီၤ, အိၣ်မူန့ၣ်နီၤ ပသးမဆိၣ်တံၤဒဲးဟီၣ်လံနီၤ, အဝဲဒၣ် ပှၤဒိၣ်ကစၢ်ယွၤနီၤ, ပှၤဝဲဒၣ်မုၢ်ဖါတံၢ်အဲၣ်နၤဒီဒူၣ်နၤဝဲနီၤ, ကနၣ်ဒိၣ်ထီၣ်လၢကစၢ် ကွၢ်ထွဲဖုကနၣ်လီၤဝဲဖီ ချီထံချီ မၤမ့ၤချီ လၢအဖုကိးထီၣ်န့ၣ်တဖိလဲၣ်လၢကၠီ, အဝဲဒၣ်တၢ်ထိၣ်ပှဲၤဒၢမဒုဒၢကနၣ်လီၤ အဝဲဒၣ် အဝဲ အဒီပုၢ်ဝဲၢ်လွံၢ်အံၤမး, တၢ်ဘျုးလၢပှိၢ်ကွၢ်ဒီးမုၢ်ဖါတံၢ်ကိးဂၤဒဲးနီၤ, စးဆိၣ်ဂ့ၤနီၤ.